ခဲပကွဲမုာ်ဝဲဒၣ်ပသရၣ်သုးကဘံအသီတဝီကဒီးမးနီၤ ဘၣ်ဃးလၢ သုထုးထီၣ်ပာ်ဖျါထီၣ်ဝဲဒၣ်လံာ်တဘ့ၣ် ဒီးကွဲးစံးဆၢက့ၤဝဲဒၣ် KNU အတၢ်လံာ်တဘ့ၣ်အံၤတခါအံၤအဖီခိၣ်န့ၣ် နကတဲဒုးသ့ၣ်ညါပှၤ အဝဲဒၣ်ကဲသးထံဖိကီၢ်ဖိသ့ၣ်တဖၣ်ကသ့ၣ်ညါထွဲဝဲ ဒီး KNU ကနၢၤတၢ်ခိၣ်ကျၢၢ်သ့ၣ်တဖၣ် ဒီးအပှၤမၤတၢ်ဖိသ့ၣ်တဖၣ်ကသ့ၣ်ညါထွဲဝဲအဂီၢ်န့ၣ် နတဲဒုးသ့ၣ်ညါပှၤလၢအသ့စဲးကသ့ဧါ. လံာ်တဘ့ၣ်လၢပထုးထီၣ်ဝဲဒၣ်တနံၤညါအံၤန့ၣ် မ့ၢ်ဝဲဒၣ်တၢ်စံးဆၢကဒါက့ၤဒီးမၤရှဲမၤလဲၣ်ကဒါက့ၤဝဲဒၣ် ဖဲန့ၣ်ကရၢမိၢ်ပှၢ်အလံာ်ထုးထီၣ်လၢဒုးသ့ၣ်ညါကမျၢၢ်ဖဲလါ February 26 သီ အတဘ့ၣ်န့ၣ်လီၤမးနီၤ. လၢပထုးထီၣ်လံာ်တဘ့ၣ်အဂီၢ်န့ၣ် ဆိကတၢၢ်အီၤန့ၣ် ပ အဝဲဒၣ် အဲၣ်ဒိးပာ်ပနီၣ်ဝဲဒၣ် KNU တၢ်အိၣ်ဆၢထၢၣ် လီၤဆီဒၣ်တၢ်လၢ KNU တၢ်ကရၢကရိဝဲအံၤန့ၣ် အဝဲတမၤဘူးအသး ဒီးတဘၣ်ထွဲဘၣ်ဃးလိာ်အသးဒီး အဝဲဒၣ်တၢ်မၤကမၣ်တခီဘီမုၢ်ကွီၢ်မ့ၢ်အံၤဘၣ်, ဒီးတၢ်မၤလၢသံၣ်သူမီၤကျၢ် တၢ်မၤသူသ့ၣ်တဖၣ် ဒီးတၢ်မၤတရီတပါဝဲဒၣ်ပှၤကညီခွဲးယာ်လၢ တၢ်ပာ်ဖျါအီၤလၢအဝဲဒၣ် တၢ်ကစီၣ်ပူၤမ့ၢ်ဂ့ၤ လၢတခီဘီမုၢ်လံာ်တၢ်ပာ်ဖျါဝံၤလီၤဆီဒၣ်တၢ်လၢရွှေကုက္ကိုဒီး အဝဲမီထိၣ်တလ့ဟီၣ်ကဝီၤတၢ်ကဲထီၣ်သးသ့ၣ်တဖၣ်အံၤန့ၣ်လီၤမးနီၤ. အဃိသတးန့ၣ် ပအဲၣ်ဒိး အဝဲဒၣ် ပာ်ဖျါထီၣ်ဝဲဒၣ် ပတၢ်တူၢ်လိာ်ဝဲဒၣ် KNU အတၢ်အိၣ်ဆၢထၢၣ်အဝဲအံၤ, ဒီးအဂၤတခါစ့ၢ်ကီးန့ၣ် ပ KNU အတၢ်ပာ်ဖျါပူၤန့ၣ် KNU အတၢ်သိၣ်တၢ်သီမ့ၢ်ဂ့ၤ, KNU အတၢ်ဘျၢခိၣ်သ့ၣ်ပူၤမ့ၢ်ဂ့ၤ, ဒီး KNU တၢ်အိၣ်ဆၢထၢၣ်ပူၤမ့ၢ်ဂ့ၤန့ၣ် အဝဲသ့ၣ်ခဲန့ၣ် တတူၢ်လိာ်ဒီးတပျဲဝဲဒၣ် KNU ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ဒီး KNU ကရၢဖိသ့ၣ်တဖၣ်လၢကပာ်ဃုာ်ပာ်ဂီၤလၢ ဒီးကမၤဝဲဒၣ် တၢ်ဖံးတၢ်မၤအံၤသ့ၣ်တဖၣ်ဘၣ်အဃိသတးန့ၣ် အဝဲဒၣ် ပထံၣ်လၢအတၢ်အိၣ်ဆၢထၢၣ်အံၤ မ့ၢ်တၢ်အိၣ်ဆၢထၢၣ်လၢအဂ့ၤဒီး ကဘၣ်မ့ၢ်တၢ်အိၣ်ဆၢထၢၣ်လၢ အဝဲဒၣ်တၢ်မ့ၢ်တၢ်တီလီၤမး. အဃိသတးတၢ်ဝဲအံၤန့ၣ် ပတူၢ်လိာ်ဒီးပဂ့ၤလီၤမးနီၤ. ဘၣ်ဆၣ်ပမ့ၢ်က့ၤကွၢ်က့ၤဝဲဒၣ်လံာ်လၢအတၢ်ကွဲးအပူၤ အီၤဒ်န့ၣ် ပာ်ဖျါထီၣ်ဝဲဒၣ်လၢ အဝဲဒၣ် ဒီသဒၢဝဲၤကျိၤခိၣ် ပဒိၣ် Roger လဲၤလီၤဒီး ပာ်ဃုာ်ပာ်ဂီၤဝဲဒၣ်န့ၣ်လၢကမျၢၢ်ဟီၣ်ခိၣ်ကပံာ်ခၢၣ်စး အလီၢ်ခံန့ၣ် ပှၤဆီလီၤဝဲဒၣ် ဆိုင်းဘုတ် ဖးဒိၣ်တဘ့ၣ်န့ၣ် အဝဲတသ့ၣ်ညါထွဲဘၣ်အဃိသတးန့ၣ် တၢ်န့ၣ် လဲၤမၤကမၣ်ဘၣ်ဝဲ လဲၤပာ်ဝဲဘၣ်. ဘၣ်ဆၣ်အီၤန့ၣ် ဝဲပထံၣ်တကပၤအီၤန့ၣ် တၢ်ဝဲအံၤန့ၣ် တမ့ၢ်တၢ်လၢတၢ်ပှဲၤဘၣ်, ဒီးတအိၣ်ဒီးတၢ်ရှဲတၢ်လဲလီၤတံၢ်လီၤဆဲးဘၣ်. ဘၣ်မနုၤအဃိသတးလဲၣ်န့ၣ် ပမ့ၢ်ကွၢ်န့ၣ် ပဒိၣ် Roger န့ၣ် အလဲၤဆ့ၣ်နီၤ ဆိုင်းထိုးလက်မှတ် ဒီးအဆှၢနုာ်ဆၢတၢ်တရူး company ခိၣ်နၢ်သ့ၣ်တဖၣ်ဖဲန့ၣ် ဖျါလၢတၢ်ဂီၤပူၤရှဲရှဲလဲလဲလီၤမးနီၤ. အဃိသတးန့ၣ်န့ၣ် အဝဲတဲဒၣ်လၢတၢ်တသ့ၣ်ညါဘၣ်ဒီးပှၤဟံးသူ KNU မ့ၢ်ဒီးပှၤလဲၤမၤဝဲန့ၣ် ပတၢ်ဝဲအံၤန့ၣ် တဖျါ အဝဲဒၣ်ပကတဲဒ်လဲၣ် အဝဲဖျါလၢ အဝဲဒၣ်တၢ်အဲၣ်ဒိးမၤဘၢဝဲဒၣ်တၢ်ဂ့ၢ်သ့ၣ်တဖၣ်အံၤမးနီၤ. အဃိသတးန့ၣ် ဒ်သိးလၢ KNU တၢ်အိၣ်ဆၢထၢၣ်လၢ KNU တၢ်ကရၢကရိအံၤ တမၤဘၣ်ထွဲလိာ်အသးလၢ တၢ်မၤကမၣ် တခီဘီမုၢ်ကွီၢ်မ့ၢ်ဂ့ၤ, တၢ်တဲကျိးတၢ်စ့လၢအတဖိးသဲစးမ့ၢ်ဂ့ၤ, တၢ်မၤ ပယုၢ်ပယွဲဝဲဒၣ် ပှၤကညီဂ့ၢ်ဝီသ့ၣ်တဖၣ်အံၤဘၣ်န့ၣ် အဖီခိၣ်န့ၣ် လၢပဝဲကရူၢ်လၢသ့ၣ်တဖၣ်န့ၣ် ပအဲၣ်ဒိးထံၣ်ဝဲဒၣ်လၢ KNU အတၢ်ပာ်ဖျါလၢအထုးထီၣ်ဝဲဒၣ်ဖဲလါ February 26 သီဝဲအံၤန့ၣ် တမ့ၢ် အဝဲဒၣ်လံာ်ရၤလီၤလၢ အဒုးသ့ၣ်ညါကမျၢၢ်ဝဲန့ၣ် တမ့ၢ်လၢပတထံၣ်လၢလၢပှဲၤဒံးဘၣ်. အဃိသတးန့ၣ် လၢပဝဲတကပၤန့ၣ် ပဃ့ထီၣ်ဝဲဒၣ်လၢ KNU န့ၣ် ဒ်သိးလၢကမၤရှဲမၤလဲအမံၤအဂီၢ်မ့ၢ်ဂ့ၤ, ဒီး အဝဲဒၣ် ဒီးကမၤခိၣ်နၢ်လၢ အမံၤဟူထီၣ်သါလီၤလၢ အဝဲ ပာ်ဃုာ်ပာ်ဂီၤလၢတၢ်တိာ်ကျဲၤ ရွှေကုက္ကို တၢ်တိာ်ကျဲၤဒီးတၢ်မၤ အဝဲဒၣ်မၤဒိဝဲဒၣ်တခီဘီမုၢ်ကွီၢ်မ့ၢ်သ့ၣ်တဖၣ်ဝဲအံၤန့ၣ် တၢ်ကဘၣ်မၤရှဲအဂီၢ်န့ၣ် KNU န့ၣ် ကြၢးအိၣ်ဒီး ဒုးအိၣ်ထီၣ် အဝဲဒၣ်တၢ်ဃုသ့ၣ်ညါ တၢ်ဃိထံသ့ၣ်ညါကမံးတံာ်ဒီး ဃိထံတၢ်ဂ့ၢ်ဝဲအံၤဒီး မၤရှဲမၤလဲက့ၤအီၤမးနီၤ. မ့တမ့ၢ်ဘၣ်န့ၣ် အဝဲဒၣ်တၢ်ထံၣ်ကမၣ်လၢကမျၢၢ်မ့ၢ်ဂ့ၤ တၢ်ထံၣ်ကမၣ်လၢ အဝဲဒၣ်တၢ်မၤသကိးတၢ်လၢ ခီပညီန့ၣ် ထီဒါဝဲဒၣ်သုးမီၤစိရိၤခဲအံၤန့ၣ် ဟဲအိၣ်ထီၣ်ဒီး တခီဘီမုၢ် အဝဲဒၣ်သ့ၣ်တဖၣ်စ့ၢ်ကီးန့ၣ် ကထံၣ်ကမၣ်စ့ၢ်ကီးဝဲဒၣ်လၢ KNU တၢ်အိၣ်ဆၢထၢၣ်အံၤန့ၣ်လီၤမးနီၤ. အဃိသတးန့ၣ်န့ၣ် ပမ့ၢ်က့ၤကွၢ်က့ၤတကပၤဟီဒ်န့ၣ် တၢ်သံကွၢ်အိၣ်ထီၣ်ဝဲဒၣ် တဘျုးထံၣ်မးနီၤ တဘျုးမံၤလီၤဆီဒၣ်တၢ် အဝဲဒၣ်ဖဲပမ့ၢ်ဒိကနၣ်ဝဲဒၣ် အဝဲဒၣ် KNU ပဒိၣ်တီနံတဲဝဲဒၣ်လၢ တၢ်ဟီၣ်ကဝီၤသ့ၣ်တဖၣ်န့ၣ် တမ့ၢ် KNU အဝဲဒၣ်ဒိၣ်စိလီၤဘၣ် ဒီး KNU ကရူၢ်ကရၢဖီလာ်စုကဝဲၤသ့ၣ်တဖၣ် ဒ်သိး BGF သ့ၣ်တဖၣ်မၤတၢ်န့ၣ်န့ၣ် အဝဲသ့ၣ်ယါန့ၣ် တြီဝဲသ့ၣ်ဘၣ် မၤဝဲတသ့ဘၣ် မၤဝဲတန့ၢ်ဘၣ်. ဒီးပမ့ၢ်က့ၤကွၢ်က့ၤဝဲဒၣ်ဟီၣ်ကဝီၤမဲာ်ဖံးခိၣ်တၢ်အိၣ်သးတကပၤဟီဒ်န့ၣ် အဝဲ KNU န့ၣ် အဝဲဒၣ်ဒီးဟီၣ်ကဝီၤတၢ်ပၢ ပမ့ၢ်တဲဟီၣ်ကဝီၤတၢ်ပၢ လၢအဝဲသ့ၣ်ပၢဘၣ်ဝဲဒီးအိၣ်ဝဲဒၣ်လၢအဝဲသ့ၣ်တၢ်ပၢလိၤလိၤအဖီလာ်ဒီး ဖီၣ်ဝဲန့ၣ် အိၣ်ဒီးတၢ်ပၢတၢ်ပြးက့ၤဂီၤလီၤတံၢ်လီၤဆဲးမ့ၢ်နီၤ. ဘၣ်ဆၣ်န့ၣ် တကပၤစ့ၢ်ကီး ပမ့ၢ်က့ၤကွၢ်က့ၤဝဲန့ၣ် KNU အိၣ်စ့ၢ်ကီးဒီးဟီၣ်ကဝီၤဒိၣ်စိ, ဟီၣ်ကဝီၤတၢ်ပၢဒီးဟီၣ်ကဝီၤဒိၣ်စိမ့ၢ်နီၤ. အတၢ်ခံခါဝဲအံၤန့ၣ် ဟီၣ်ကဝီၤဒိၣ်စိန့ၣ် KNU အမျးကယၤပှဲၤပှဲၤန့ၣ် ပၢဝဲဒီး အဝဲဒၣ်ပကတဲဒ်လဲၣ် control ဝဲဒၣ်န့ၣ် ဘၣ်သ့ၣ်သ့ၣ်တမ့ၢ်ဘၣ်. ဘၣ်ဆၣ်န့ၣ် ဟီၣ်ကဝီၤအံၤန့ၣ် KNU ဒိၣ်စိအိၣ်, အတၢ်ဒိၣ်စိအိၣ်. အခီပညီစံးတၢ်န့ၣ် ဟီၣ်ကဝီၤသ့ၣ်တဖၣ်ဝဲအံၤန့ၣ် အဝဲဒၣ် KNU တၢ်ကရၢကရိ မ့ၢ်တပာ်ဘၣ်ဆၣ်သနာ်က့ မ့ၢ်တဲဝဲဒၣ်လၢ အဝဲသ့ၣ်တပာ်ဘၣ် လၢတမၤဘၣ်ထွဲအသးဘၣ်န့ၣ် လီၤတံၢ်လံန့ၣ် KNU ခိၣ်နၢ်အကျါ အဒိၣ်အထီသ့ၣ်တဖၣ်န့ၣ် တနီၤန့ၣ် ပကဘၣ်ပာ်ဃုာ်ပာ်ဂီၢ်ဝဲဒၣ်မ့ၢ်နီၤ. အဝဲဒၣ် ပမ့ၢ်က့ၤပဲာ်ထံနီၤဖးက့ၤမ့ၢ်နီၤ. မ့ၢ်တမ့ၢ်လၢတၢ်ဟ့ၣ်အခွဲးလၢခိၣ်နၢ်အဒိၣ်အထီ ဒီးခိၣ်နၢ်လီၢ်ကဝီၤခိၣ်နၢ်ဘၣ်န့ၣ် တၢ်တိာ်ကျဲၤဝဲန့ၣ် လၢပတဲလၢ KNU ဟီၣ်ကဝီၤဒိၣ်စိဝဲအံၤန့ၣ် ပတထံၣ်လၢ အဝဲဒၣ်တၢ်ကဲထီၣ်အသးသ့ဘၣ်မ့ၢ်နီၤ. ဒီးအဂၤတကပၤန့ၣ် ပမ့ၢ်က့ၤကွၢ်က့ၤဝဲဒၣ်လၢ ပဒိၣ်တီန့ၢ်အတၢ်တဲဝဲဒၣ်လၢ ပလဲၤတဲတသ့ဘၣ် ပမၤတသ့ဘၣ်, တၢ်ဝဲအံၤန့ၣ် အိၣ်ဒၣ်လၢအဝဲသ့ၣ်အမၤတၢ်လီၤမ့ၢ်နီၤ. ဘၣ်ဆၣ်အီၤန့ၣ် မ့မ့ၢ်ဒ်န့ၣ်အီၤန့ၣ် ဘၣ်မနုၤအဃိသတးလၢ အဝဲဒၣ်ပဒိၣ် Roger န့ၣ် အဝဲကဘၣ်လဲၤဒီး တဲဝဲဒၣ်လၢ KNU 26 သီမ့ၢ်နီၤ, February 26 သီ အလံာ်ထုးထီၣ်ပာ်ဖျါအပူၤန့ၣ် ဘၣ်မနုၤအဃိသတးတဲဝဲဒၣ်လၢ အဝဲဒၣ်ပဒိၣ် Roger န့ၣ် လဲၤဆၢထၢၣ်ဝဲဒၣ်ဒီး ကဲထီၣ်ဝဲဒၣ်ကမျၢၢ် ဟီၣ်ခိၣ်ကပံာ် အကစၢ်ခၢၣ်စးလဲၣ်န့ၣ် အခီပညီစံးတၢ်န့ၣ် တကပၤန့ၣ် ပာ်ဖျါစ့ၢ်ကီး KNU ဟီၣ်ကဝီၤဝဲအံၤန့ၣ် KNU အိၣ်ဒီးတၢ်ဒိၣ်စိ, KNU မ့ၢ်တဟ့ၣ်အခွဲးဘၣ်န့ၣ် မၤတသ့ဘၣ်. ကမျၢၢ်သ့ၣ်တဖၣ်အံၤန့ၣ် အဝဲဒၣ်မုၢ်လၢ်စ့ၢ်ကီးဝဲဒၣ်လၢ KNU ကဟဲဆၢထၢၣ်န့ၣ်လၢအဂီၢ် ပမ့ၢ်ကွၢ်က့ၤလၢလံာ်တၢ်ပာ်ဖျါအပူၤန့ၣ်မ့ၢ်နီၤ. အဃိသတးန့ၣ်အီၤန့ၣ် တၢ်ကွဲးလံာ် KNU လံာ်ထုးထီၣ်ရၤလီၤလၢ အတၢ်ပာ်ဖျါထီၣ် လါ February 26 သီမ့ၢ်ဂ့ၤ, ဒီးလၢအဝဲပဒိၣ်တီန့ၢ်တၢ်တဲဖီခိၣ်န့ၣ် မ့ၢ်ဘၣ်တဲလိၤလိၤန့ၣ် ပကတဲလၢအခိၣ်ဒီးအခံန့ၣ် တဖျါလိၤလိာ်သးကဲဆီဘၣ်မ့ၢ်နီၤ. အဃိသတးန့ၣ်န့ၣ် လၢပဝဲကရူၢ်ကရၢလၢအဝဲဒၣ်ဟီၣ်ခိၣ်ဒီဖျၢၣ်ကရူၢ်ကရၢသ့ၣ်တဖၣ်အံၤန့ၣ် ပအဲၣ်ဒိးထံၣ်ဝဲလၢတၢ်ဂ့ၢ်ဝဲအံၤနီၤ KNU ဃိထံမၤရှဲက့ၤတၢ်ဂ့ၢ် ဒီးပအဲၣ်ဒိးထံၣ်ဝဲဒၣ်လၢခိၣ်နၢ်လၢအပာ်ကူၣ်ပာ်ဂီၢ်မ့ၢ်ဂ့ၤ, လၢတၢ်တိာ်ကျဲၤသ့ၣ်တဖၣ်အပူၤမ့ၢ်န့ၣ် ပအဲၣ်ဒိးထံၣ်လၢတၢ်အဟံးထီၣ်ဖီၣ်ထီၣ်ဂ့ၢ်ဝီဒီးမၤရှဲမၤလဲက့ၤအီၤမ့ၢ်. အဃိသတးန့ၣ် ခီဖျိလၢ KNU ခိၣ်နၢ်တနီၤ ပာ်ကူၣ်ပာ်ဂီၢ်ဝဲဒၣ်လၢတၢ်တိာ်ကျဲၤအံၤမ့ၢ်ဂ့ၤအဖီခိၣ်န့ၣ် ပတအဲၣ်ဒိးလၢမၤဘၣ်ဒိဝဲဒၣ် အဝဲ KNU တၢ်ကရၢကရိဒီတခါညါမ့ၢ်နီၤ. အဃိသတးန့ၣ် ပအဲၣ်ဒိးထံၣ်ဝဲဒၣ်လၢကရူၢ်ကရၢ အတၢ်ဃ့ထီၣ်အသိးန့ၣ်နီၤ အဝဲ KNU ကဒုးအိၣ်ထီၣ်ဝဲဒၣ်တၢ်ဃိထံဒီးမၤရှဲမၤလဲက့ၤ အမံၤအသၣ်ဒီး ခိၣ်နၢ်လၢ အဝဲတၢ်စိာ်ဆှဲအီၤမ့ၢ်နီၤ သ့ၣ်တဖၣ်န့ၣ် ကဘၣ်မၤရှဲဝဲဒၣ်မ့ၢ်. ဒီးတၢ်ဂ့ၢ်ခိၣ်သ့ၣ်အဂၤတခါလၢပထံၣ်န့ၣ် အဝဲဒၣ် international news မ့ၢ်နီၤ အဝဲတခီဘီမုၢ် အဝဲတၢ်ကစီၣ်ပူၤမ့ၢ်ဂ့ၤ, ဒီးလၢအဝဲဒၣ် ကီၢ်ပယီၤတၢ်ကစီၣ်ပူၤမ့ၢ်ဂ့ၤ ပကထံၣ်ဘၣ်စ့ၢ်ကီးထံကီၢ် 49 ဘ့ၣ်နီၤ အပှၤထံဖိကီၢ်ဖိသ့ၣ်တဖၣ်န့ၣ် အဝဲဘၣ်တၢ်ဟဲကူၣ်လဲၤမၤကၤအီၤဖဲ အဝဲဒၣ် ရွှေကုက္ကို ဟီၣ်ကဝီၤအံၤမ့ၢ်နီၤ တၢ်ပာ်ဖျါအိၣ်ဝဲဒၣ်လၢ အဝဲဒၣ်ထံကီၢ်တဘ့ၣ်ဘ့ၣ်မ့ၢ် ဒီးပနၢ်ဟူစ့ၢ်ကီးဝဲဒၣ်လၢ ထံကီၢ်ဒ်သိး Hong Kong မ့ၢ်ဂ့ၤ, Philippines မ့ၢ်ဂ့ၤန့ၣ် အဝဲသ့ၣ်ယဲန့ၣ် ဆှၢထီၣ်လံာ်ကွဲးထီၣ်လံာ်လၢ အဝဲဒၣ် ကွဲးထီၣ်လံာ်သ့ၣ်တဖၣ်အိၣ်လၢ အဲၣ်ဒိးဝဲဒၣ်လၢပှၤ မၤထူၣ်ဖျဲးက့ၤ အပှၤထံဖိကီၢ်ဖိလၢကဘၣ် ဘၣ်တၢ်မၢဆူၣ်မၢစိးအီၤဒီး ဖီၣ်တံၢ်ဃာ်အီၤလၢ ရွှေကုက္ကို ဟီၣ်ကဝီၤ တၢ်ကျိၣ်တၢ်စ့ဟီၣ်ကဝီၤအံၤပူၤမ့ၢ်နီၤ. အဃိသတး ပမ့ၢ်က့ၤကွၢ်က့ၤဝဲဒၣ်တကပၤအီၤဒ်န့ၣ် တယံာ်လၢၤဘၣ်ခါဆူညါန့ၣ် ဘၣ်သ့ၣ်သ့ၣ်န့ၣ် အဝဲဒၣ် ပမ့ၢ်က့ၤကွၢ်က့ၤလၢတၢ်ကဲထီၣ်သးလၢ Cambodia မ့ၢ်နီၤ, Cambodia ဝဲန့ၣ် အဝဲတၢ်ကွဲန့ၢ်ဝဲဒၣ် mafia gang အဝဲဒၣ် တရူးသ့ၣ်တဖၣ်လၢနဟဲလီၤမၤဝဲဒၣ် casino ဟဲမၤဝဲဒၣ် တၢ်ကျိၣ်တၢ်စ့ဒ်အမၤဝဲဒၣ် ရွှေကုက္ကို ခဲလီၤမ့ၢ်နီၤ. ဝံၤလီၢ်ခံန့ၣ် အဝဲသ့ၣ်ထဲက့ၤဝဲဒၣ်တရူး mafia gang သ့ၣ်တဖၣ်တန့ၢ်လီၤန့ၣ် အဝဲသ့ၣ်ကွဲန့ၢ်က့ၤဝဲဒၣ် တရူးပဒိၣ်လၢခဲကနံၣ်လီၤ မၤရှဲမၤလဲဒီး crack down က့ၤဝဲဒၣ် အဝဲတၢ်တိာ်ကျဲၤအဝဲအံၤန့ၣ်မ့ၢ်နီၤ လၢ အဝဲဒၣ် Cambodia ဝဲန့ၣ်လီၤမ့ၢ်နီၤ. အဃိသတးန့ၣ် ရွှေကုက္ကို တၢ်ဂ့ၢ်ဒီး အဝဲဒၣ် ပာ်ထွဲက့ၤသးဒီး မီထိၣ်တလ့ဒီး တၢ်တိာ်ကျဲၤဖးဒိၣ်သၢခါအိၣ်ဖဲ ကညီဟီၣ်ကဝီၤဝဲအံၤန့ၣ် တၢ်ဂ့ၢ်သ့ၣ်တဖၣ်အံၤန့ၣ် တမ့ၢ်လၢအကဆံးလီၤဘၣ်. တၢ်ဂ့ၢ်သ့ၣ်တဖၣ်အံၤန့ၣ် ကဒိၣ်ထီၣ်ဝဲဒၣ်ကွ့ၢ်ကွ့ၢ် ဒီးအဝဲ international media သ့ၣ်တဖၣ်န့ၣ် ပထံၣ်ဝဲဒၣ်တၢ်ဂ့ၢ်ဝဲန့ၣ် အဝဲသ့ၣ်ကဖီၣ်ဒီး က ကလေ့လာအါထီၣ်ဝဲဒၣ်လီၤ ဒီးကပာ်ဖျါထီၣ်ဝဲဒၣ်လီၤမး. တၢ်ဂ့ၢ်ဝဲန့ၣ်တမ့ၢ်လၢကစၢ်လီၤကဆံးလီၤဒီး ပနၢ်ပၢၢ်စ့ၢ်ကီးဝဲဒၣ်တကပၤန့ၣ် တၢ်ဂ့ၢ်သ့ၣ်တဖၣ်အံၤန့ၣ် ရွှေကုက္ကိုလၢတၢ်မၤကမၣ်ဝဲဒၣ်တခီဘီမုၢ်ကဝီၤမ့ၢ် အမူအရၤသ့ၣ်တဖၣ်လၢအကဲထီၣ်သးလၢ ရွှေကုက္ကိုဟီၣ်ကဝီၤလၢ အဝဲဒၣ် အဝဲအံၤန့ၣ် ဘၣ်ထွဲလီၤသးထံကလီၢ်တဘျုးဘ့ၣ်အပှၤထံဖိကီၢ်ဖိအဃိသတးန့ၣ် တၢ်ဆီၣ်သနံးအိၣ်ထီၣ်စ့ၢ်ကီးဝဲဒၣ်လၢ တၢ်ကဘၣ် crack down လီၤမး. ဒီးပနၢ်ဟူစ့ၢ်ကီးဖဲအပူၤကွံာ်မဟါန့ၣ် Vietnam အဝဲဒၣ်န့ၣ် အဝဲဒၣ်တရားစွဲဝဲဒၣ် ပယီၤပဒိၣ်မ့ၢ် BGF လဲၣ် ပတသ့ၣ်ညါဘၣ်မးနီၤ. တၢ်တခါန့ၣ်နာ်က့စ့ၢ်ကီးန့ၣ် တၢ်ဂ့ၢ်ပၢၢ်ထီၣ်စ့ၢ်ကီးဝဲဒၣ်. အဃိသတးန့ၣ် ပနၢ်ဟူစ့ၢ်ကီးဝဲဒၣ်လၢ Vietnam အပဒိၣ်န့ၣ် ဆှၢထီၣ်ကစၢ်လၢခဲက့ၤ ဆှၢထီၣ်ကစၢ်လၢကီၢ်ပယီၤဒီး အဝဲဒၣ်နုာ်လီၤဃုထံတၢ်ဂ့ၢ်သ့ၣ်တဖၣ်အိၣ်ထီၣ်မး. အဃိသတးန့ၣ် ယဆိကမိၣ်န့ၣ် တၢ်ဆီၣ်သနံးလၢတခီဘီမုၢ်လီၤဆီဒၣ်တၢ် ကီၢ်အဝဲဒၣ် Southeast Asia ပှၤထံဖိကီၢ်ဖိသ့ၣ်တဖၣ်န့ၣ် ပာ်ဖျါအါညါမးနီၤ. အဃိသတးန့ၣ် ပဒွးန့ၣ် တယံာ်လၢၤဘၣ်န့ၣ် အဝဲ crack down န့ၣ် အဝဲဒၣ်ကအိၣ်ထီၣ်မး ကအိၣ်ထီၣ်ဆံးလၢပတသ့ၣ်ညါဘၣ်. အဃိသတး crack down မ့ၢ်အိၣ်ထီၣ်ဘၣ်ဖုးအီၤဒ်န့ၣ် အဝဲဒၣ် ပတဲဝဲဒၣ်လၢ KNU န့ၣ် တၢ်ကရၢကရိမ့ၢ်ဂ့ၤ ခိၣ်နၢ်တၢ်ပာ်ဃုာ်ပှၤဂီၢ်မ့ၢ်တမၤရှဲမၤလဲဝဲဒၣ်တၢ်ဂ့ၢ်မ့ၢ်ပၢၢ်ထီၣ်ဘျီန့ၣ် ပထံၣ်လၢ တၢ်ဂ့ၢ်ဝဲအံၤန့ၣ် ကယီၢ်ထီၣ်ကကီထီၣ်ဒီး တၢ်မၤရှဲမၤလဲမံၤသ့ၣ်တဖၣ်စ့ၢ်ကီးနာ်က့ ကမ့ၢ်တၢ်လၢအကီထီၣ်လၢအဝဲဒၣ်လီၤဆီဒၣ်တၢ်လၢတခီဘီမုၢ်အတၢ်ကွၢ်အမဲာ်သးပူၤမးနီၤ. အဃိသတးန့ၣ် အဝဲတၢ်ဆၢကတီၢ်အိၣ်ဒံးဝဲဒၣ်လၢ ပအဲၣ်ဒိးထံၣ်ဝဲဒၣ်လၢ KNU ခိၣ်နၢ်ဒိၣ်ထီၣ်သ့ၣ်တဖၣ် မၤရှဲမၤလဲဒီး တၢ်ဂ့ၢ်သ့ၣ်တဖၣ်အံၤ အဃိသတးန့ၣ်န့ၣ် ပလၢပတၢ်ကွဲးအပူၤန့ၣ်နီၤ အဝဲကရူၢ်ကရၢ ပအိၣ်စ့ၢ်ကီးလိာ်သးလၢပကပာ်ဖှိၣ်မၤသကိးတၢ်ဒီးအဝဲသ့ၣ် ဒီးအဝဲဒၣ်အလီၢ်မ့ၢ်အိၣ်မးနီၤ တကပၤစ့ၢ်ကီး ပဃ့ထီၣ်စ့ၢ်ကီးဝဲဒၣ်လၢ တခီဘီမုၢ်သ့ၣ်တဖၣ်မ့ၢ်သ့န့ၣ် ပာ်ဖှိၣ်မၤသကိးတၢ်ဒီးဃုသ့ၣ်ညါဆီၣ်ထွဲသကိးဝဲဒၣ် တၢ်ဂ့ၢ်သ့ၣ်တဖၣ်အံၤမးနီၤ. အဃိသတးန့ၣ်န့ၣ် နမ့ၢ်ကွၢ်က့ၤလၢပလံာ် ပတၢ်ပညိၣ်အခိၣ်သ့ၣ်အီၤန့ၣ်နီၤ ပအဲၣ်ဒိးလၢ KNU အတၢ်ကရၢကရိဝဲအံၤန့ၣ် ရှဲရှဲလဲလဲ တဘၣ်ထွဲလိာ်သးဒီးတၢ်သံသူမီၤကျၢ် ဒီးအဝဲဒၣ်ကျိၣ်စ့လၢအန့ၢ်ဘၣ်ဝဲသ့ၣ်တဖၣ် တဘၣ်မ့ၢ်ကျိၣ်စ့ဟဲလၢ ကျိၣ်စ့သူဘၣ်မးနီၤ. အခီပညီစံးတၢ်န့ၣ် KNU တၢ်ကရၢကရိန့ၣ် တၢ်တဘၣ်လဲၤတရံးအီၤလၢ ကျိၣ်စ့လၢအဘၣ်အၢဘၣ်, တၢ်ကဘၣ်တရံးအီၤလၢကျိၣ်စ့လၢအကဆှီ, မုၢ်ကျိၤဝဲၤကွာ်လၢအန့ၢ်ဘၣ်ကျိၣ်စ့ကဘၣ်မ့ၢ်ကျိၣ်စ့လၢအကဆှီမးနီၤ. အဃိသတးန့ၣ်န့ၣ် အဝဲဒၣ် ပအဲၣ်ဒိးထံၣ်ဒီးမၤရှဲမၤလဲ အီၤရှဲရှဲလဲလဲအိၣ်ဒီးအဝဲဒၣ်တၢ်ပကတဲလဲၣ် အဝဲဒၣ် သ့သ့ၣ်အထီၣ်ထါလီၤတံၢ်လီၤဆဲးမးနီၤ. အဃိသတးန့ၣ် ပက့ၤဝဲဒီးမၤရှဲ သံကွၢ် ဒီးဃ့ထီၣ်စ့ၢ်ကီးဝဲဒၣ် KNU ခိၣ်နၢ်သ့ၣ်တဖၣ်လၢကဘၣ်ဖီၣ်ထီၣ်တၢ်ဂ့ၢ်ဒီးဃုထံၣ်ဝဲလီၤမးနီၤ. မ့ၢ်နီၤ အဝဲဒၣ်ဖဲအပူၤကွံာ်သုထုးထီၣ်လံာ်ဝံၤအလီၢ်ခံန့ၣ် ယနုာ်လီၤသံကွၢ်ဝဲဒၣ် နၢရခိၣ်ကျၢၢ် အဝဲဒၣ် KNU အဝဲပဒိၣ်တၢ်ဒိၣ်မူမးနီၤ. အဝဲဘၣ်ဃးလၢတၢ်ဃုထံ အဝဲဒၣ်တၢ်လၢမီထိၣ်တလ့တၢ်ဂ့ၢ်တခါန့ၣ် ဘၣ်သ့ၣ်နကနၢ်ဟူထွဲဝဲ ဒီးအဃိန့ၣ် အဝဲဒၣ် လၢနသုအိၣ်တက့ၢ်မး အဝဲဒၣ်အိၣ်ဒီးတၢ်ဆိကမိၣ်လၢကနုာ်လီၤဃုထံ အဝဲဒၣ် မီထိၣ်တလ့တၢ်ဂ့ၢ်မ့ၢ်ဂ့ၤဒီး အဝဲဒၣ်ဒ်သိးဒီး KNU စံးဝဲအသိးန့ၣ် အဝဲသ့ၣ်မၤစၢၤသုသ့ လၢကျဲတခါန့ၣ် တခါန့ၣ်ဖီခိၣ်န့ၣ် အဝဲဒၣ် နကတဲဒုးသ့ၣ်ညါပှၤတစဲးဖိမး. ဝဲဒ်ပဝဲပကဲကရူၢ်ကရၢဒ် မ့ၢ်ဘၣ်တဲလိၤလိၤန့ၣ် ပ limitation အိၣ်ဒီဒူၣ်မးနီၤ. အဃိသတးန့ၣ်န့ၣ်န့ၣ် လၢပကဃုထံလၢပကစၢ်ပမၤဂၤဒ်ပမၤတမံၤကန့ၢ်ဘၣ်ဒီး အဂၤတခါအံၤန့ၣ် တၢ်ဝဲအံၤန့ၣ် ဘၣ်ထွဲလိာ်သးဒီး mafia မးနီၤ. Mafia gang အဃိသတးန့ၣ် တၢ်ဘံၣ်တၢ်ဘၢန့ၣ် မ့ၢ်တၢ်လၢအရ့ဒိၣ် အဃိသတးန့ၣ်န့ၣ် ပအဲၣ်ဒိးထံၣ်လၢကရၢမိၢ်ပှၢ်န့ၣ် တီခိၣ်ရိၣ်မဲဝဲဒၣ် ဒီးလၢပဝဲတကပၤဃီန့ၣ် အလီၢ်မ့ၢ်အိၣ်စ့ၢ်ကီးန့ၣ် ပကပာ်ဖှိၣ်မၤသကိးတၢ် ဆီၣ်ထွဲ ဟ့ၣ်ကွံာ်ဖး ဒီးဒ်သိးလၢခီပညီန့ၣ် အဝဲဒၣ်ထဲတၢ်ဂ့ၢ်ဃုထံတၢ်ဂ့ၢ်သ့ၣ်တဖၣ်န့ၣ် ကဟဲထီၣ်လၢ ခီပညီန့ၣ် အဝဲဒၣ်ဘၣ်ဘျီးဘၣ်ဒါ ဒီးပကသ့ၣ်ညါစ့ၢ်ကီးတၢ်ဂ့ၢ်သ့ၣ်တဖၣ်န့ၣ်မးနီၤ. လၢပဝဲ ကရူၢ်ကရၢ ဒီးကညီတဝၢသ့ၣ်တဖၣ်ဒီး ပကစၢ်ပမၤအဂီၢ်ဒီး တၢ်တခါန့ၣ် တၢ်ဘံၣ်တၢ်ဘၢန့ၣ် တမ့ၢ်တၢ်လၢအုၣ်ကီၤဒီးပှၤကန့ၢ်ဘၣ်. အဃိသတးန့ၣ် အဝဲပ limitation မးနီၤ ပမၤတတုၤထီၣ်တၢ်ဘၣ် ပမၤတသ့ဘၣ်မးနီၤ. အဃိသတးန့ၣ် တၢ်ဂ့ၢ်ဝဲန့ၣ် မ့ၢ်စ့ၢ်ကီးတၢ်ဂ့ၢ်တခါလၢအဘၣ်ထွဲလိာ်သးလိၤလိၤဒီး အဝဲဒၣ် KNU ခိၣ်နၢ်လၢအမံၤဟူထီၣ်ဖျါထီၣ်သ့ၣ်တဖၣ် ဒီးဘၣ်ထွဲလိာ်သးဒီး KNU ကရၢ အဃိသတးန့ၣ်န့ၣ် KNU ခိၣ်နၢ်သ့ၣ်တဖၣ် မ့ၢ်ဟံးထီၣ်ဖီၣ်ဒီးဃုထံတၢ်ဂ့ၢ်ဒီးတီခိၣ်ရိၣ်မဲဝဲန့ၣ် ကမ့ၢ်တၢ်လၢအဂ့ၤကတၢၢ်လီၤမးနီၤ. မ့ၢ်နီၤ တၢ်သံကွၢ်လၢတသံကွၢ်နၤဘၣ်နၤ ဒီးတၢ်လၢနအဲၣ်ဒိးတဲအိၣ်တခါခါဒံးဧါ. တၢ်ဂ့ၢ်ဒုးအခိၣ်သ့ၣ်ဒ်န့ၣ်နီၤ အဝဲဒၣ် လၢပထုးထီၣ်လံာ်ခံဝီတဝီအံၤမ့ၢ်နီၤ တနံၤညါပထုးထီၣ်လံာ်ဝဲပတၢ်ခိၣ်သ့ၣ်ဟီဒ်န့ၣ် ပအဲၣ်ဒိးအဝဲဒၣ် ထံၣ်ဝဲဒၣ်လၢ KNU မံၤန့ၣ် ကဆှဲကဆှီ ဒီးပှၤအါဂၤစ့ၢ်ကီး ထံၣ်စ့ၢ်ကီးဝဲဒၣ် KNU တၢ်တီခိၣ်ရိၣ်မဲမ့ၢ်ဂ့ၤ အဝဲဒၣ်သ့ၣ်တဖၣ်စ့ၢ်ကီးနာ်က့ ဆၢထၢၣ်လၢ KNU အ policy သမူ အတၢ်အိၣ်ဆၢထၢၣ် ဒီးအတၢ်သိၣ်တၢ်သီအဖီခိၣ်မ့ၢ်နီၤ. အဃိသတးန့ၣ်န့ၣ် မ့ၢ်ဘၣ်တဲလိၤလိၤန့ၣ် ပတၢ်ထုးထီၣ်လံာ်ခံဘ့ၣ်တဘ့ၣ်အံၤန့ၣ်နီၤ အဝဲဒၣ်တမ့ၢ်လၢတၢ်ပၢၢ်အၢပၢၢ်သီခိၣ်နၢ်ဘၣ်, တမ့ၢ်လၢတၢ်ပၢၢ်အၢပၢၢ်သီဒီး မၤဟးဂီၤတၢ်ကရၢကရိနီတမံၤဘၣ်. ပအဲၣ်ဒိးဝဲဒၣ်လၢ အဝဲဒၣ်ထံၣ်ဝဲဒၣ်လၢ KNU န့ၣ် ဆၢထၢၣ်လၢ အတၢ်ဘျၢခိၣ်သ့ၣ် ဆၢထၢၣ်ဝဲဒၣ်လၢအတၢ်အိၣ်ဆၢထၢၣ်လၢထံရူၢ်ကီၢ်သဲးလၢကညီတၢ်ထူၣ်ဖျဲးအဂီၢ်န့ၣ်မ့ၢ်ဝဲဒၣ် ပအဲၣ်ဒိးစ့ၢ်ကီး ထံၣ်စ့ၢ်ကီးဝဲဒၣ်လၢကမျၢၢ်အတၢ်ဆီၣ်ထွဲ KNU န့ၣ် ကဘၣ်အါထီၣ်ကဘၣ်ဆူၣ်ထီၣ်မး တဘၣ်မ့ၢ်တၢ်လၢအစှၤလီၤဘၣ်. တၢ်ပညိၣ်ခိၣ်သ့ၣ်န့ၣ်မ့ၢ်ဝဲဒၣ်တၢ်ဝဲန့ၣ်လီၤ. အဃိသတးန့ၣ် အရ့ဒိၣ်ကတၢၢ်ခဲအံၤန့ၣ် ပထံရူၢ်ကီၢ်သဲးအတၢ်လဲၤခါဆူညါလၢကညီဒီကလုာ်အဂီၢ်ဝဲန့ၣ် မ့ၢ်တၢ်လၢအရ့ဒိၣ် ဒီး KNU န့ၣ်မ့ၢ်ဝဲဒၣ် ကရၢတဖု တၢ်ပၢၢ်ဆၢကရၢတဖုလၢအဆှၢဝဲဒၣ်ကညီဒီကလုာ်ကတုၤထီၣ်လီၤဘၣ် ကဒိးန့ၢ်ဘၣ်ထံရူၢ်ကီၢ်သဲးတၢ်ပညိၣ်ကွၢ်စိအဂီၢ်အဃိသတးန့ၣ် မ့ၢ်တၢ်လၢအရ့ဒိၣ်အဃိသတးန့ၣ် ပ ဒီးမၤရှဲမၤလဲဒီးပအဲၣ်ဒိးထံၣ်လၢ တၢ်အိၣ်ဖျါရှဲရှဲလဲလဲလၢကရူၢ်ကရၢ ပှၤကညီဖိ ဒီးတခီဘီမုၢ်သ့ၣ်တဖၣ်အမဲာ်ညါလီၤမ့ၢ်နီၤ. မ့ၢ်တၢ်ဘျုးဖးဒိၣ်.